လၢဒီးဆၢကတီၢ်နၣ်ရံၣ်န့ၣ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်ယမိၢ်ယပၢ်ပုၢ်ဝဲၢ်လၢကလံၤကျါလၢလံာ်စီဆှံတဆၢဖိနီၤ. ပမ့ၢ်ဖးဖဲ 1 ကရံၣ်သူးအဆၢဒိၣ် 7 အဆၢဖိ 10 ဒီး 11 န့ၣ်နီၤ ပကထံၣ်ဘၣ်ဝဲဒၣ်လၢနီၤ မုၢ်မဆါတနံၤညါအံၤန့ၣ် နီၢ်ဒီမိၢ်ဝၤသ့ၣ်တဖၣ်န့ၣ် ဆၢတဲာ်လီၤအသးချ့သဒံးလၢအဝဲသ့ၣ်တဖၣ်န့ၣ် ကအိၣ်လီၤဖးလိာ်အသးနီၤ. မ့တမ့ၢ်ဘၣ်ဟီဒီး အဝဲသ့ၣ်တဖၣ်န့ၣ် ဆၢတဲာ်လီၤအသးချ့သဒံးလၢအဝဲသ့ၣ်ကမၤကတၢၢ်ကွံာ်ဝဲဒၣ်အတၢ်ဆီဟံၣ်ဆီဃီလီၤနီၤ. ဘၣ်ဆၣ်သနာ်က့ဂ့ၤ လၢလံာ်စီဆှံအပူၤန့ၣ် အိၣ်ဒီးအတၢ်ဟ့ၣ်ကူၣ်ဟ့ၣ်ဖးအါမးလၢနီၢ်ဒီမိၢ်ဝၤသ့ၣ်တဖၣ်အဂီၢ်နီၤ. ဘၣ်မနုၤအဃိလဲၣ် အဝဲတဲဝဲဒၣ်လၢနီၤ မါတဂၤန့ၣ်နီၤ မ်အသုတလဲၤသဒၣ်ကွံာ်အဝၤတဂ့ၤနီၤ တဲဝဲ. မ့မ့ၢ်လၢဝၤတခီဟီမးတဲဒၣ် မ်အသုတထုးဖှၣ်ကွံာ်အသးဒီးအမါတဂ့ၤနီၤ. ဒီးတကးဒံးဘၣ်န့ၣ် ယူဒၤအဆၢဒိၣ် 1 အဆၢဖိ 21 န့ၣ် တဲဘၣ်ပှၤလၢတဲဒၣ် ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤတက့ၢ်. ဒီးမုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူအထူးအယိာ်န့ၣ်တက့ၢ်နီၤ. ကစၢ်ယွၤန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံအကစၢ်အဃိန့ၣ်နီၤ ပကဘၣ်ဟံးဃာ်ပသးဒီးကစၢ်ယွၤန့ၣ်လီၤ. ပမ့ၢ်ဟံးဃာ်ပသးဒီးကစၢ်ယွၤန့ၣ်နီၤ ပကမ့ၢ်ဝဲဒၣ်နီၢ်ဒီမိၢ်ဝၤလၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်.